နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤတချုးမံဒံးဘၣ်နီၤ, အိၣ်ဒီးတၢ်ကစီၣ်လီၤတိၢ်လီၤဆီတခါ လၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ်နီၤ မ့ၢ်တၢ်ကစီၣ်လၢပကတဲတ့ၢ်မး တမ့ၢ်တၢ်ကစီၣ်လၢ အမံၤဟူသၣ်ဟူလၢအဘၣ်ထွဲဘၣ်ဃးဒီးဟီၣ်ခိၣ်အတၢ် တရံးအသးအဂ့ၢ်အကျိၤဘၣ်နီၤ, ဘၣ်ဆၣ်သနာ်က့ဒီး အဝဲဒၣ်မ့ၢ်တၢ်ကစီၣ်တခါလၢအကဲထီၣ်သးဒီးပှၤပိာ်ခွါတဂၤ ကဲထီၣ်သးဒီးပှၤ Mexican ပိာ်ခွါတဂၤန့ၣ်လီၤ. တၢ်ကစီၣ်တခါန့ၣ် ဘၣ်တၢ်ကွဲးဝဲဒၣ်လၢအပူၤကွံာ်သၢသီညါလံ. ယဟံးန့ၢ်ဝဲဒၣ်လၢ highlightkapuk.com အဝဲဒၣ်ကွဲးလီၤဝဲဒၣ် တၢ်ဂ့ၢ်တၢ်ကျိၤတခါန့ၣ် လၢအပူၤကွံာ်သၢသီလံ တဲဝဲဒၣ်ဒ်အံၤနီၤ, တၢ်လၢပကဲထီၣ်ပိာ်ခွါန့ၣ်နီၤ ပှၤလၢအကဲထီၣ်ပိာ်ခွါန့ၣ်နီၤ အဝဲဒၣ်ကိးဒံကိးဂၤဒဲးလီၤ. အခီပညီန့ၣ်ဒီး ကဘၣ်မ့ၢ်ပှၤလၢအဝဲဒၣ်အနီၢ်ကစၢ်န့ၣ် ကဘၣ်အိၣ်ဒီးတၢ်ဂံၢ်တၢ်ဘါ, ကဘၣ်မ့ၢ်ပှၤကညီလၢဘၣ်တံၤဘၣ်ခွါသ့ၣ်န့ၣ် မ့ၢ်တဲလိၤလိၤနီၤ, အခီပညီန့ၣ် တခိးစူၤသးလၢတၢ်ဂ့ၢ်ကလီကလးဘၣ်, ကဘၣ်မ့ၢ်ပှၤလၢမၤနၢၤထံမၤနၢၤကီၢ်, ကဘၣ်အိၣ်လၢတၢ်မဲာ်ညါ ကဘၣ်ဖျိးစိ ဒီးလီၤဆီဒၣ်တၢ်ပိာ်ခွါလၢပကတဲတ့ၢ်မးလၢအဂံၢ်ဘါဆူၣ်သ့ၣ်တဖၣ်န့ၣ် အဝဲဒၣ်ပကတဲဒ်လဲၣ်ခီလဲၣ်နီၤ ကဘၣ်မ့ၢ်ပှၤကညီလၢအသူၣ်ဖှံသးညီ ထီဘိတဘိယူၢ်ဃီလီၤ. အဃိသတးဒီးန့ၣ်ဒီး လီၤဆီဒၣ်တၢ်တဲဝဲဒၣ်တၢ်ဂ့ၢ်တၢ်ကျိၤလၢလီၢ်မံခိၣ်အတၢ်ဂ့ၢ်သနာ်က့နီၤ ပိာ်ခွါသ့ၣ်တဖၣ်န့ၣ် တနီၤနီၤန့ၣ် တဟ့ၣ်အစုနီတဂၤဘၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် တလီၤဆီလိာ်သးဒီးပှၤ Mexican ပိာ်ခွါအိၣ်တဂၤဘၣ်. အဝဲဒၣ် တၢ်ကစီၣ်ပူၤန့ၣ် အဝဲကွဲးဝဲဒၣ်ဒ်အံၤ, တဲဝဲဒၣ်လၢ Mexican ပိာ်ခွါတဂၤန့ၣ် အဝဲဒၣ်သ့ၣ်လိာ်သးဒီးပိာ်မုၣ်တဂၤ, တီၤပာ်ဝဲဒၣ်လၢမ့ၢ်တိာ်လိာ်သးဒီး ကမၤဝဲဒၣ်လၢ ကကနနလီၤ. အခီပညီန့ၣ် တအဲၣ်ဒိးဟ့ၣ်မံၤဟးဂီၤက့ဘၣ်. ဒ်သိးလၢယတဲလၢညါတၢ်ကတိၤလၢတဲ တိၢ်မိၢ်ဂ့ၤတိၢ်လၢ တိၢ်လၢတိၢ်လၢသူၣ်တိၢ်လၢသးကန့ၣ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးအဝဲဒၣ်ပကတဲတ့ၢ်မးတၢ်ထံၣ်လိာ်သးဒီးပိာ်မုၣ်တဘျီညါအံၤဒုး ဒ်သိးဒီးအမံၤသုတဟးဂီၤတဂ့ၤ, အဝဲဒၣ်ဂုာ်ကျဲးစၢးဃုကျဲအဘိဘိ. အဃိသတးဒီးန့ၣ် တဲဝဲဒၣ်အဝဲဒၣ်ဂုာ်ကျဲးစၢးဝဲဒၣ်သပှၢ်ပှၢ်, ဘၣ်ဆၣ်သနာ်က့ဒီးအတၢ်န့ၣ် လၢခံန့ၣ် တၢ်ကဲထီၣ်က့ၤသးလၢတလံၤတပျၢ်ဖးဒိၣ်အသးတခါန့ၣ်လီၤ. အဝဲ website နီၤ Daily Mail ပာ်ဖျါထီၣ်ဝဲဒၣ်ဖဲ တၢ်တလါညါအံၤနီၤ 13 1 2020 ပာ်ဖျါထီၣ်ဝဲဒၣ်နီၤ လၢပိာ်ခွါတဂၤန့ၣ်နီၤ ဒ်သိးယတဲမုၢ်ကီၢ်န့ၣ်လီၤ အဝဲဒၣ်အိၣ်ဒီးတၢ်တိာ်ပာ်လၢ ကလဲၤထံၣ်လိာ်သးဒီးပိာ်မုၣ်တဂၤနီၤ အဃိသတးဒီးန့ၣ် ဒ်သိးဒၣ်တၢ်ထံၣ်လိာ်သးဒီးပိာ်မုၣ်တဘျီညါအံၤန့ၣ် သုတကဲထီၣ်တၢ်မဲာ်ဆှးတၢ်ဟီၣ်စးဟီၣ်ဒံဟီၣ်ဒဲးတဂ့ၤ. အဃိသတးဒီးန့ၣ် အဝဲဒၣ်ကဘၣ်ဂုာ်ကျဲးစၢးဟ့ၣ်အနီၢ်ကစၢ်န့ၣ်နီၤ ကဘၣ်အိၣ်ဒီးတၢ်ဂံၢ်တၢ်ဘါ အဃိသတးတဲဝဲ အဝဲဒၣ်တလဲၤအိၣ်ကသံၣ်သရၣ်ဘၣ်, တအီၣ်ဆီဒံၣ်သံသိဘၣ်, တအီၣ်ကသံၣ်ကပၢ်ဘၣ်, တအီၣ်တၢ်လၢ အဝဲအါကရၤမဒုမတၤသ့ၣ်တဖၣ်ဘၣ်. အဃိသတးဒီးန့ၣ် ဘၣ်ဆၣ်သနာ်က့တဲဝဲဒၣ် အဝဲဃုထၢဝဲဒၣ်ကျဲတဘိလၢကစၢ်တယာ်ဝဲဒၣ်ဒုးတပျၢ်ညါဒုး ကဘၣ်မ့ၢ်ကးနးကတၢၢ်လီၤ. ပှၤပိာ်ခွါကိးနီၢ်ဂၤဒဲး မ့ၢ်သ့ၣ်ညါဘၣ်ဃးဒီးသးဂ့ၢ်သးကျိၤအံၤဒုး သးဂ့ၢ်သးကျိၤန့ၣ် အခီပညီကဘၣ်ဆါမဲာ်သးတီတီလီၤ. အဃိသတးဒီး အဝဲဒၣ်လဲၤသူဝဲဒၣ်ကသံၣ်တခါန့ၣ် တမ့ၢ်လၢဝဲအါကရၤဘၣ်, အဝဲဒၣ်လဲၤကဲဝဲဒၣ်လၢ အဝဲဒၣ် တၤဒိၣ်အဝဲအါကရၤ, ယိၤတဲဝဲဒၣ် ยาปลุกพลังวัวกระทิง တၤဒိၣ်, တၢ်လၢတၤဒိၣ်န့ၣ် အဒိၣ်န့ၢ်ကျီဒ်န့ၣ် ဖးဒိၣ်ညါ, အဝဲဒၣ်လဲၤသူဝဲဒၣ်လၢတၤဒိၣ်အကသံၣ်, ပှၤဒုးအီၣ်တၤဒိၣ်ဖးအကသံၣ်န့ၣ်သ့န့ၣ် တဲညီလိၤလိၤန့ၣ်, အဃိသတးန့ၣ် တဲဝဲဒၣ်ကသံၣ်တခါအံၤန့ၣ်ဒီး ပှၤလၢအလုၢ် ဆၣ်ဖိကီၢ်ဖိသ့ၣ်တဖၣ် လၢ state ကိးဝဲဒၣ်လၢ Veracruz လၢအဝဲဒၣ် Mexico အကီၢ်န့ၣ် အဝဲဒုးအီၣ်ဝဲဒၣ်အကျီသ့ၣ်တဖၣ်, ဒုးအီၣ်ဝဲဒၣ် ဝံသးစူၤတမ့ၢ်ကျီဘၣ် ဒုးအီၣ်ဝဲဒၣ်အတၤဒိၣ်သ့ၣ်တဖၣ်န့ၣ်, ဒ်သိးဒီးတၤဒိၣ်ဖးသ့ၣ်တဖၣ်န့ၣ် ကအိၣ်ဒီးအဂံၢ်အဘါ, ကအိၣ်ဒီးအဂံၢ်ဘါအဃိသတးဒီးန့ၣ် ပှၤဒုးအီၣ်ဝဲဒၣ်တၤဒိၣ်န့ၣ်လီၤ. အဃိသတးဒီးတၢ်ပိာ်ခွါ Mexican တဂၤဒုးတယာ်ဝဲ, သးဝဲဒၣ်ဒုးသးကဘၣ်ယာ်လၢတၢ်တခါအံၤမး, အဝဲန့ၣ်နာ်အီၣ်လီၤတံၢ်လီၤဆဲးထံဆးဂ့ၤလီၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်ကသံၣ်ကသီတခါန့ၣ် တမ့ၢ်လၢလဲၤဃုဝဲဒၣ်တၢ်ဘူးခါတံၢ်ပှၤဆါဟံၣ်ကပၤတမ့ၢ်ဘၣ်. Mexican ပိာ်ခွါတဂၤန့ၣ် တဲဝဲ အဝဲဒၣ်ဟးထီၣ်ဝဲဒၣ်လၢ state လၢအအိၣ်တၢ်လီၢ်န့ၣ် ကိးဝဲဒၣ်လၢ Tamaulipas နီၤ, လဲၤဃုဝဲဒၣ် အကသံၣ်တခါအံၤန့ၣ် ယံာ်ဝဲဒၣ်ကံလိ 800, အ 800 န့ၣ် နမ့ၢ်ဟးထီၣ်လၢမဲၢ်ဆီးန့ၣ် နလဲၤတုၤလၢဘီကီးန့ၣ် ဟဲက့ၤကဒါတုၤလၢနခီစဝါဒံး, လဲၤန့ၣ် ဟဲက့ၤကဒါက့ၤဘူးကတုၤလၢဟံၣ်ဃီ, အကံလိ 800, လဲၤဝဲဒၣ်လၢ state ဘ့ၣ်ကိးဝဲဒၣ်လၢ Veracruz ဒ်သိးဒီးကလဲၤပှ့ၤဝဲဒၣ်ကသံၣ်တခါအံၤန့ၣ်လီၤ. အဃိသတးဒီးန့ၣ် အဝဲဒၣ်ဟဲက့ၤတုၤလၢဒၢးတပျၢ်ဃီန့ၣ်ဒုး တမၤယံာ်မၤနီၢ်သးဘၣ် တဲဝဲတၢ်ကစီၣ်ကွဲးဝဲဒၣ် တမၤယံာ်မၤနီၢ်သးဘၣ်အဃိ အဝဲတယာ်ဝဲဒၣ်ဒီး အကသံၣ်တခါအံၤဒုး အအီၣ်ဝဲဒၣ်မ့ၢ်ဝံၤန့ၣ်ဒုး ကလီၤဘီလီၤမုၢ်တပျၢ်ဃီလီၤ. တယာ်ဝဲဒၣ်ကန့ၣ်သုန့ၣ် ကလီၤဘီလီၤမုၢ်တပျၢ်ဃီလီၤ. ဒီးတယာ်ဝဲဒၣ်ဒုး အဃၣ်သံဝဲန့ၣ် မ့ၢ်တိလိာ်သးဒီးတၢ်ပိာ်မုၣ်တဂၤအံၤန့ၣ် ဘၣ်ဆၣ်သနာ်က့ တဲဝဲဒၣ် အတၢ်န့ၣ် ပြဿနာ ကဲထီၣ်ဒီး ကဲထီၣ်ဒ်လဲၣ်န့ၣ် တဲဝဲဒၣ်တၢ်ကသံၣ်တၢ်ပှၤဒုးအိၣ်လၢတၤဒိၣ်အဂီၢ် တၢ်တမ့ၢ်ပှၤကညီအဂီၢ်ဒီး အီၣ်ဝဲဒၣ်ဝံၤဘျီန့ၣ် မ့ၢ်တၢ်ဂဲၤလၢ ကသံၣ်ဆူၣ်တလၢဒီး တဲဝဲ ကသံၣ်ဆူၣ်တလၢဘျီန့ၣ် တဲဝဲနပှၤဖးဝဲန့ၣ်တၢ် အညၣ်လံၣ်တဘိန့ၣ် တၢ်ပဆူၣ်ဝဲဒီနံၤဒီနၤ ဒီနံၤဒီနၤဘျီ မ့ၢ်တၢ်ဂဲၤလၢ နဝံၤကးက့ၤအခိၣ်ဒီး ကခိၣ်တကၢ်လၢာ် နကၢတံနကွံလၢနလီၢ်ခံဒီး တၢ်တလီၤကၢ်လၢာ် တဲဝဲ အဃိသတးဒီးပှၤ အဝဲဒၣ် အဝဲပယီၤတဲဝဲအစ့ညံညါဒီး ပျၢ်န့ၣ် အဝဲခိၣ်သၣ်ဃံဆါဒီး အီၣ်ဝဲဒၣ်ဝံၤဘျီ တၢ်သၢသီလံ တၢ်တလီၤကၢ်နီတဘျီလၢၤဘျီ မၤဘၣ်လၢၤဝဲသ့ဧါ. သၢသီလံတလီၤကၢ်ဘၣ်ဘျီ အကစၢ်ကူၣ်ထီၣ်တၢ်တဘၣ်လၢၤက့ဘၣ် ပျၢ်ညါဝဲဘၣ်လဲၤလၢတၢ်ဆါဟံၣ်သွါယၤ လဲၤဝဲဒၣ်လၢကသံၣ်သရၣ်အိၣ်ဝံၤ ကသံၣ်သရၣ် မ့ၢ်တၢ်မၤန့ၢ်ကီးကလဲၣ်သ့ၣ်ညါဘၣ် တဲဝဲဒၣ် လဲၤဝဲဒၣ်လၢကသံၣ်သရၣ်အအိၣ် လၢတၢ်လီၢ်တတီၤကိးဝဲဒၣ်လၢ state န့ၣ် Tamaulipas နီၤ လၢအအိၣ်တယံာ်လိာ်သးဒီးအမဲရကၤအကီၢ်ဆၢဘၣ် တဲဝဲဒၣ် state ဘ့ၣ်န့ၣ် ဒီးကသံၣ်သရၣ်န့ၣ် မ့ၢ်တၢ်ဘှီန့ၢ်ကီးကလဲၣ်သ့ၣ်ညါဘၣ် လၢယိၤတၢ်ကတိၤတဲဝဲဒၣ်လၢ ผ่าตัด ที่โรงพยาบาลแห่งหนึ่ง တဲဝဲဒၣ် ကသံၣ်သရၣ်ဘၣ်ဖှဲးန့ၢ်က့ၤအီၤဒီး မ့ၢ်ဖှဲးဝဲအမျိုးကလဲၣ်ဒုးတဲတဘၣ်ဘၣ် အဃိသတးဒီးန့ၣ် အန့ၣ်မးန့ၣ်ဒီး တဲဝဲဒၣ်အတၢ်န့ၣ်ကိညၢ်ထီၣ်က့ၤ ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ် တၢ်ကစီၣ်တတဲဝဲဒၣ်ဘၣ် လၢတၢ်ပိာ်ခွါတဂၤအံၤန့ၣ် မ့ၢ်အလဲၤထံၣ်လိာ်သး မ့ၢ်အထံၣ်လိာ်သးဒီးပိာ်မုၣ်တဂၤန့ၣ်ဧါ. မ့တမ့ၢ်ဘၣ်ဃီထံၣ်လိာ်သးဝံၤဘျီန့ၣ်ဒီး မ့ၢ်အတၢ်န့ၣ်မ့ၢ်အတၢ်ကဲထီၣ်ပာ်ထီန့ၢ်အီၤတမံၤမံၤက့ဧါ. တၢ်ကစီၣ်န့ၣ် တကွဲးဖျါထီၣ်ဝဲဒၣ်လၢၤဘၣ်, တကွဲးဖျါထီၣ်ဝဲဒၣ်လၢၤဘၣ်န့ၣ်လီၤ. အဃိသတးဒီးဝဲန့ၣ် ကဲဝဲဒၣ်တၢ်ကစီၣ်တခါလၢ မ့ၢ်တဲလၢအလီၤနံၤဒီးလီၤနံၤယဲ အလီၤသးကညီၤဒီးအလီၤသးကညီၤဒီးက့ၤ, မ့ၢ်တဲလၢအဆှါဒီး မ့ၢ်အဆှါ မ့ၢ်အဟးဂီၤဃီတဲတဘၣ်ဘၣ်. တၢ်ကသံၣ်ဒီးနီၢ်ကီၢ်ဝဲအကြၤဒီး ပှၤဃုဝဲဒၣ်လၢပှၤကညီအဂီၢ်န့ၣ်အိၣ်ဝဲနီၤ, အတမၤဝဲဒၣ်ဘၣ် ဝဲလဲၤမၤဝဲဒၣ်လၢတၤဒိၣ်အတၢ်, အဃိသတးဒီးအတၢ်န့ၣ်ဆူၣ်တလၢဒီးနီၤ, အီၣ်ဝဲဒၣ်ဝံၤဘျီ တဲဝဲတၢ်သၢသီလီၤ အတၢ်တလီၤကၢ်ဘၣ်ဘျီ အဝဲခိၣ်သၣ်ဃံဆါယ့ၢ်လီၤနီၤ, ဘၣ်လဲၤလၢကသံၣ်သရၣ်အိၣ်န့ၣ်, အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်တခါနီၤ လၢအကဲထီၣ်သးလၢ Mexican နီၤ လၢ Mexico အကီၢ် ကဲထီၣ်သးဒီးပှၤပိာ်ခွါတဂၤနီၤ လၢအဝဲဒၣ် ပကတဲဒ်လဲၣ် အသ့ၣ်လိာ်သးဒီးပှၤပိာ်မုၣ်လၢကထံၣ်လိာ်သးမ့ၢ်နီၤ, ဘၣ်ယိၣ်ဝဲဒၣ်လၢအမံၤကဟးဂီၤအဃိသတးဒီး အဝဲယါလီၤဝဲဒၣ်လၢတၤဒိၣ်ကသံၣ်ထံၣ်န့ၣ် တဘျီညါန့ၣ် အတၢ်ကီတၢ်ခဲကဲထီၣ်ဝဲဒၣ်လၢအဂီၢ်န့ၣ်နီၤ. တဟါညါအံၤဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်ဖိတခါနီၤ လၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.